ဟါလၢအဂ့ၤ ဟါလၢအဂ့ၤ, တဟါညါအံၤ ကၠီကီၢ်သူလ့ၤကတဲဘၣ်ဃးလၢအဝဲဒၣ် ကီၢ်သူလ့ၤသုးမုၢ်ဒိၣ် အတၢ်ဟူးတၢ်ဂဲၤတခါ, ဒီးလၢသုးက့လွံၢ် အဝဲဒၣ် သုးခိၣ်အဲၣ်ခွံ ဒီးအဝဲဒၣ် နီၢ်ထိၣ်ကံၢ်ဖီ အတၢ်ဂ့ၢ်တစဲးဖိ, ကဲကၠီကစးထီၣ်တဲလၢအဝဲဒၣ် သုးက့ အဝဲ ကၠီကစးထီၣ်တဲလၢအဝဲ ကီၢ်သူလ့ၤသုးမုၢ်ဒိၣ်, ခဲဒုး ပမ့ၢ်ကွၢ်ဒုး ဆိကမိၣ်လၢကီၢ်သူလ့ၤသုးမုၢ်ဒိၣ်ကြၢးထုးထီၣ်ကဒါလံာ်လၢအသီတဘ့ၣ်ဒီး ဘၣ်ဃးလၢအဝဲဒၣ် ပယီၤသုးဟဲဆီလီၤသးလၢ ကီၢ်သူလ့ၤဟီၣ်ကဝီၤသ့ၣ်တဖၣ်န့ၣ် ဘၣ်ထုးထီၣ်ကဒါလံာ်လၢအသီတဘ့ၣ်ဒီး ဘၣ်မၢက့ၤလီၤကဒါလၢာ်ကၠီလီၤ. မ့ၢ်တက့ၤလီၤဘၣ်ဒီး ကဘၣ်ရှဲလီၤ. ကဘၣ်ရှဲကွ့ၢ်ကွ့ၢ်လီၤ. ဘၣ်မနုၤဃိလဲၣ်န့ၣ် နမၤကယီယီပျိးလီၤ. လၢအဝဲဒၣ် ဖါတံၢ်မီၤဆံၣ်သူၤတဲဝဲဒၣ်လၢ အဝဲဒၣ်ဒုးပယီၤဒ်တနၢၤဘၣ်ဒီး ပဒုးပယီၤတနၢၤဘၣ် တမ့ၢ်ကဲန့ၣ်ဘၣ်, ပဒုးနၢၤလီၤ. ဘၣ်မနုၤဃိလဲၣ် ပယီၤသုးသ့ၣ်တဖၣ်ဘၣ်ဟဲထီၣ်အိၣ်လၢတဃာ်ကျါဒီး အိၣ်လၢတဃာ်ကျါ လၢအစခါမူလဲၤတတုၤက့ၤတတုၤဟးတဘၣ်နီတကၠိၢ် နလဲၤပကၠီၤခးအီၤကဲသိးပှၤလူၤပကၠီၤ တၢ်ဟိမးမးဘျီဒီး မၤတပ့ၢ်ဘၣ်. နလဲၤစၢးပယီၤဒီး drone ဘျီဘျီ နလဲၤပကၠီၤခးဘျီဘျီ နပံးတၢ်အီၣ်ကျိၤဘျီဘျီဒီး အဝဲဒၣ် အဝဲ တၢ်အီၣ်အိၣ်ဘၣ်မၤဝဲတပ့ၢ်ဘၣ်. အဃိန့ၣ် အဂၤတမံၤအံၤဒီး ဖါတံၢ်မီၤဆံၣ်သူၤ တဲလီၤဝဲဒၣ် အဝဲဟးထံၣ်ကမျၢၢ်သ့ၣ်တဖၣ်အကျါန့ၣ် တဲဝဲဒၣ်လၢ ပယီၤပဒုးတနၢၤဘၣ်ယၤ တဲဝဲဒၣ်. အဃိန့ၣ်ဒီး တဲဝဲဒၣ်လၢအဝဲဒၣ် အဝဲဒၣ် ခါန့ၣ်ဒီး အဝဲတကနၣ်ဃုာ်ပယီၤဒီးက့ဘၣ် အဲၣ်ဒိးအိၣ်လၢကစၢ်ကျိာ်လီၤ. နာ်က့တဲဝဲဒၣ်လၢအဝဲ ကီၢ်သူလ့ၤသုးခးလီၤပှီၢ်တိၤမၤလီၤပှီၢ်တိၤသ့ၣ်တဖၣ်န့ၣ် အဝဲဒၣ် အဝဲပှၤ ကိးသဲး ပှၤမၤမုၢ်ကျိၤဝဲၤကွာ်သ့ၣ်တဖၣ်တၢ်ကီတၢ်ခဲ အိၣ်လၢအဂီၢ်လၢကဘၣ်ဝံစိာ်တီဆၢအဂီၢ်မး အဝဲဖါတံၢ်မီၤဆံၣ်သူၤအီၤတဲဝဲယဲန့ၣ် နာ်က့ ယဲယထံၣ်ကဲဟီ ဖါတံၢ်မီၤဆံၣ်သူၤ အဝဲဒၣ် ဘၣ်မတၤလဲၣ် အဝဲယဲယထံၣ်လၢ ကီၢ်သူလ့ၤကြၢးမၤလီၤပှီၢ်တိၤ မၤလီၤပှီၢ်အတီၤအါထီၣ်ဒၣ်ဝဲဂ့ၤကတၢၢ်လီၤ. အတီၤဒ့အါဒ့ဂ့ၤလီၤ. ဘၣ်မနုၤဃိလဲၣ်န့ၣ် တၢ်လၢတၢ်ဖံးအီၣ်မၤအီၣ် ပဘၣ်အီၣ်ဒ်သိးသိးသု အဃိန့ၣ် company ဖးဒိၣ်တွံၢ်လီၤကၠီၤလီၤဝဲဒၣ်လၢအဝဲဒၣ် အဝဲမၠၣ်ဝတံၤန့ၣ် အဝဲဒၣ်လဲၤလၢပယီၤအိၣ်တနီၤ ဒီးဒုးအီၣ်ပှၤလၢတဂၤတကဲလီၤဒီး အဃိန့ၣ် ခဲခဲနံၣ်အံၤ မၠၣ်ဝတံၤကျဲဖးဒိၣ် Asia Freeway ပံးသးဘျီဒီး ပှၤသူက့ၤဝဲလၢထိၣ်ကီးကိအကျဲတမ့ၢ်ဧါ, ထိၣ်ကီးကိအကျဲန့ၣ် တၢ်ဟဲနုာ်လီၤဘျီ ဟဲနုာ်လီၤလၢပှၤကညီအစုပူၤပှဲၤပှဲၤလီၤယၤဝဲန့ၣ် လၢပယီၤအိၣ်တလဲၤနီတဘးလၢၤဘၣ်. အဝဲန့ၣ် ထံၣ်လၢအဂ့ၤလီၤမး မ့ၢ်ဧါ ဖါတံၢ်မီၤဆံၣ်သူၤမ့ၢ်ဧါ. အဃိန့ၣ် မ့ၢ်တဲလၢထိၣ်ကီးကိဒီး ဘၣ်မနုၤဃိကျဲမုၢ်တဂ့ၤဘၣ်. ကျဲမုၢ်တဂ့ၤဘၣ်နာ်က့န့ၣ် အဝဲဒၣ် တၢ်နုာ်လီၤခိသွဲသ့ၣ်တဖၣ်နုာ်လီၤလၢ ပအိၣ်လဲၤလဲၤလီၤဒီး နုာ်လီၤလၢပအိၣ်လီၤ တဲနုာ်လီၤပှၤကညီအိၣ်မး. အဃိန့ၣ် ပတၢ်လီၤ ပပှၤလီၤ ပဘၣ်ပာ်လီၤသးယဲန့ၣ် ပပှၤအီၣ်ဘၣ်အီဘၣ်ဒီး အဝဲလၢပပှၤလီၤ. အဃိန့ၣ် ဘၣ်မနုၤဃိလဲၣ်န့ၣ် အဝဲမ့ၢ်ကတ့ကဝဲကီကီခဲခဲနာ်က့န့ၣ် ကၠီတဲဘၣ်မၤဒ်သိးအီၣ်ဒ်သိးဒီး အဃိန့ၣ် ပှၤဒူဖိသဝီလၢတၢ်ဖံးတၢ်မၤတအိၣ်ဘၣ်သ့ၣ်တဖၣ်န့ၣ် အဝဲဒၣ် အဝဲတိၤလီၤပှီၢ်အဃိန့ၣ် ဘၣ်ဝံစိာ်တီဆၢ ဘၣ်ဝံလၢကစၢ် ယီၤပလံး ယီၤ အဝဲယီၤပလံး ယီၤစဲးကဲးက့ဧါ ယီၤမတၤဒုက့ ယီၤအဝဲမတၤဒုက့လဲၣ် နဘၣ်ဟ့ၣ်ဒိးအီၣ်ယံၤသ့ ပှၤဝံတၢ်ဖိတၢ်သ့ၣ်တဖၣ်န့ၣ် ပှၤဒူဖိသဝီဖိသ့ၣ်တဖၣ်တၢ်မၤကအိၣ်ထီၣ်အဂီၢ်ဒီး အဃိန့ၣ် ခဲကဲန့ၣ် ကီၢ်သူလ့ၤတန့ၢ်တဘၣ်အဂီၢ်န့ၣ် မၤဘၣ်စၢၤယၤ အီၣ်ဘၣ်စၢၤ တဂၤတစဲးတဂၤတစဲး ကျဲမ့ၢ်ကီမ့ၢ်ခဲနာ်က့န့ၣ် ပပှၤကလုာ်သ့ၣ်တဖၣ်အီၣ်ဘၣ်အီဘၣ်ဘျီဒီး ပဂံၢ်ပဘါထီၣ်ယံၤ ပပှၤကလုာ် အဝဲသ့ၣ်တဖၣ် လၢဒူသဝီသ့ၣ်တဖၣ် တၢ်မၤတအိၣ်ဘၣ် တၢ်မၤအိၣ်ထီၣ်ယံၤ လၢဘၣ်ဝံစိာ်တီဆၢ ပှၤမၤလီၤပှၤကါဖးဒိၣ်ထုးလီၤန့ၣ် မ့ၢ်တုၤဖဲ ထိၣ်ကီးကိတလၢထီၣ်တုၤလီၤလၢတိၤလီၤပှီၢ်န့ၣ် ပှၤနၤတွံၢ်တစဲး နၤယီၤတစဲး နၤထုးတစဲး နၤတီတစဲး ပှၤသ့ၣ်တဖၣ်တၢ်မၤအိၣ်ထီၣ်ယံၤဒီး တဂ့ၤယၤ ဂ့ၤဝဲသုကၠီကီၢ်သူလ့ၤ ဘၣ်ယၤ အဘၣ်ဝဲသု ဘၣ်မၤယဲန့ၣ် ပအီၣ်ဘၣ်ဝဲ ကဲ company ဖးဒိၣ်မၤန့ၣ်ကဲလီၤ ပာ်ပိာ်ပိာ်န့ၣ် ပူၣ်ဖူၣ်လၢဝ့ၢ်ပူၤန့ၣ် ပှၤဒူဖိသဝီဖိ ပှၤကညီဖိသ့ၣ်တဖၣ်အီၣ်ဘၣ် အီၣ်ဘၣ်ဘၣ်န့ၣ် ပှၤကညီဖိသ့ၣ်တဖၣ်ဝံစိာ်တီဆၢစၢၤသ့ဧါ သ့ဘၣ်န့ၣ် ကဲတၢ်မၤတအိၣ်မၤကဲလီၤ လံာ်ထီၣ်ပာ်ကီဝဲ လံာ်ထီၣ်လၢပာ်ကီ တၢ်မၤအိၣ်နီတမံၤလီၤ ဘၣ်ထီၣ်ဘီကီးဘၣ်ဃုတၢ်မၤလဲၤလဲၤလီၤ အဃိန့ၣ် ကဲကဲထီၣ်ဘၣ်ကၠီန့ၣ် မၤဘၣ်ယဲ ကယီယီကဲ ကျဲမ့ၢ်တဂ့ၤဘၣ်န့ၣ် ပံမ့ၢ်န့ၢ်န့ၣ် ပံအဝဲဒီယုၢ်န့ၣ် ဒီးအဝဲဒၣ်မၤလီၤပှီၢ်အါတအိၣ်န့ၣ် ဘၣ်နီတမံၤဘၣ်ကၠီတဲ အဝဲဂ့ၤတၢ်လီၤနဟူဧါ အဃိန့ၣ် ခဲခဲနံၣ် ဖါတံၢ်မီၤဆံၣ်သူၤမ့ၢ်တဒိးပာ်သဲးသးဒီးလၢအဝဲ အဝဲတၢ်ဒုးတၢ်ယၤနီတကၠိၢ်ဘၣ်န့ၣ် အဂ့ၤကတၢၢ်လီၤ. အဃိန့ၣ်ဂ့ၤလံ. မ့ၢ်တဲန့ၣ် အဃိန့ၣ် အဝဲဒၣ် ဘၣ်မနုၤဃိလဲၣ် ကယါဘၣ်ပယီၤအါယၤပါယၤလီၤ. ကဲ ကတဲကဒါလၢသုးက့လွံၢ်တၢ်ဂ့ၢ်တခါ ကဲ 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 ဖါတံၢ်အဲၣ်ခွံ ဖါတံၢ်သုးခိၣ်အဲၣ်ခွံတဂၤန့ၣ် ဘၣ်တဲအီၤတစဲးဖိ အဃိန့ၣ် အိၣ်လၢပာ်ခါနံၣ်န့ၣ် နလိၣ်တၢ်မၤစၢၤမနုၤလဲၣ် ဖါတံၢ်အဲၣ်ခွံ. အဃိန့ၣ် ခဲခဲနံၣ် ကီၢ်သူလ့ၤသုးဒီး နသ့ၣ်ညါလၢအဝဲအယါပယီၤတမ့ၢ်ဧါ. အဃိန့ၣ် နတၢ်မၤစၢၤလိၣ်မနုၤလဲၣ် ဖါတံၢ်အဲၣ်ခွံ မ့ၢ်လိၣ်ဟီဒ်န့ၣ် တဲကျၢၤမး ပကမၤသကိး ပကဘၣ်မၤသကိး အိၣ်လၢကစၢ်ယဲၢ်န့ၣ်တသ့ဘၣ်. ပကဘၣ်မၤသကိးတၢ်လီၤ. အဃိန့ၣ် တမ့ၢ်လၢပတဖုတရၢန့ၣ် ပမၤန့ၣ် တကဲထီၣ်ဘၣ်, ပမၤတဂ့ၤဘၣ်. အဝဲတကဲတဖုန့ၣ် ပကဘၣ်ပာ်ဖှိၣ်သးလီၤ, ပကဘၣ်ဟံးအါထီၣ်န့ၢ်တၢ်လီၢ်တၢ်ကျဲ လၢအဝဲဒၣ် အသုးက့လွံၢ်တပၤန့ၣ်, ဘၣ်မနုၤလဲၣ် ပကဘၣ်ဟံးအါထီၣ်န့ၢ်တၢ်လီၢ်တၢ်ကျဲ, နၢ်ဟူဧါ ဖါတံၢ်အဲၣ်ခွံ, ခဲခဲနံၣ်န့ၣ် အိၣ်လၢသုးက့ သုးရ့ၣ်တဖၣ်န့ၣ်ပူၤန့ၣ် အိၣ်ဘံဘူကၠီၤသၢဖဲန့ၣ် အ့ၣ်လိာ်သးဖဲန့ၣ်, ဆဲးတိၢ်လိာ်သးဖဲန့ၣ် ကဲထီၣ်ဘၣ်ကၠီဒဲး မၤယဲန့ၣ်တဂ့ၤ ပာ်ဖှိၣ်ထီၣ်က့ၤသး, ကနၣ်လိၣ်တၢ်မၤစၢၤမနုၤလဲၣ်န့ၣ် အဝဲဖဲတသ့ဖဲသ့ ပှၤဟ့ၣ်မၤစၢၤ, ကီၢ်သူလ့ၤမၤစၢၤမ့ၢ်န့ၢ်တစဲးတမှဲၤန့ၣ် မၤစၢၤန့ၢ် မၤစၢၤကျိတခိၣ်ဧါ ခံခိၣ်ဧါ ဖဲမၤစၢၤန့ၢ်န့ၣ်, ကၠီကဒီးတဲန့ၣ် ဖိဒံဖိသၣ်လၢအိၣ်လၢန့ၣ်သ့ၣ်တဖၣ်န့ၣ် အဝဲဒၣ် ဖိဒံဖိသၣ်အိၣ်လၢန့ၣ်သ့ၣ်တဖၣ်န့ၣ် ကွၢ်ကျဲၤလၢအဂ့ၤကတၢၢ် ဘၣ်မနုၤဃိလဲၣ် မၢဟးမၤကြီတၢ်တဂ့ၤ, ဘၣ်မနုၤဃိလဲၣ်န့ၣ် ကၠီထံၣ်လၢ နီၢ်ထိၣ်ကံၣ်, နီၢ်ထိၣ်ကံၣ်တၢ်တဂၤအံၤ တၢ်တဂၤ Facebook မံၤတၢ်ဂၤ တၢ်ပိာ်မုၣ် ဒွံးထီၣ်မဲာ်တူၢ်လါရုၢ်သကိးဒီးဂီၤကၠီကလး တၢ်မုၣ်တဂၤန့ၣ် တယခါလီၤ တၢ်မုၣ်တဂၤ, အဝဲလဲၤတီၢ်ထီၣ်ဝဲဒၣ်လၢအဝဲ တၢ်ကိးဝဲန့ၣ် တီၢ်ထီၣ်ပှၤဟီၣ်ဟီၣ်ကိးကိး ဒီးအဝဲဒၣ်တၢ်ဂ့ၢ်တခါအံၤန့ၣ် အဝဲမ့ၢ်ဝံၤလီၤဒီးပှၤလဲၤ interview ဝဲဧါ, အဝဲတၢ်ဂ့ၢ်တခါအံၤ နီၢ်ထိၣ်ကံၣ် နီၢ်ထိၣ်ကံၣ်, နီၢ်ထိၣ်ကံၣ် နီၢ်ဆၢၣ်တိၢ်, အဝဲဒၣ် အဝဲနီၣ်လဲၤဆၣ်ကၠီဒဲး မၤယဲန့ၣ်တဂ့ၤ, နမၤကြီတၢ်လဲၣ်လဲၣ် အဝဲဘၣ်ဒိဘၣ်ထံးတမ့ၢ်ထဲလၢအဝဲ KTLA တမ့ၢ်ဘၣ်, ဘၣ်ဒိဘၣ်ထံး အဝဲကီၢ်သူလ့ၤဒီတဘ့ၣ်ညါ, ဘၣ်မနုၤဃိလဲၣ် ပှၤကလုာ်လၢအဂၤသ့ၣ်တဖၣ်န့ၣ် အဝဲဒၣ် အတူၢ်ဘၣ်ခီၣ်ဘၣ် ပှၤကလုာ်လၢအဂၤသ့ၣ်တဖၣ်မ့ၢ်တဆီၣ်ထွဲပှၤဘၣ် ကဲဖျါလၢပမၤနၢၤအီၣ်ဃီသုဝဲသ့ၣ်လီၤ တဂ့ၤဘၣ်ကၠီဒဲး တၢ်မၤဝဲန့ၣ်နီၤ, အဃိန့ၣ် ကဲ အဝဲ ဖါတံၢ်အဲၣ်ခွံ အဝဲ တဲလၢပာ်ဖှိၣ်ထီၣ်က့ၤသးနၢ်ဟူဧါ, မၤပ့ၤပိာ်မၤဘံဘူ နီၢ်ကၠိၣ်တဂ့ၤ, ပကဒုးသကိးပယီၤရှဲရှဲဖိလီၤ, အဃိန့ၣ် ကၠီဒီးတဲန့ၣ် အဝဲဒၣ် သုကဘၣ်မၤယဲလဲၣ်န့ၣ် ပှၤသုးဖိသ့ၣ်တဖၣ်န့ၣ် အဝဲဒၣ်နကွၢ်ကျဲၤလၢအဂ့ၤကတၢၢ် ဟံးန့ၢ်တၢ်ပှၤသုးဖိသ့ၣ်တဖၣ် ကြီတၢ်တၢ်ဘၣ်ဆှၢထီၣ်လီၢ်ခီၣ်သး, ဆှၢကလီၤလီၢ်ခီၣ်သး မၤယဲန့ၣ်တဂ့ၤ ဟးဂီၤ အဝဲ ကီၢ်သူလ့ၤမံၤသၣ်လီၤ လီၤဟးဂီၤပှၤကညီ ပှၤတဲလၢပှၤကညီဘၣ်မၤနၢၤအီၣ်ဃီပှၤကဲန့ၣ် ကဲထီၣ်ဘၣ်. အဃိန့ၣ် ပှၤသုးဖိသ့ၣ်တဖၣ်န့ၣ် ကၠီဒီးတဲန့ၣ် သုမၤသံတၢ်န့ၣ် သုမၤသံတၢ် ကၠီတဲသု မၤသံကြီတၢ်ယဲန့ၣ် ဆှၢထီၣ်လီၢ်ခီၣ်သးန့ၣ် အတၢ်ကမူၤကမၣ်အိၣ်မနုၤဃိလဲၣ်. တၢ်သံတၢ်မူန့ၣ် တအိၣ်လၢသုစုဘၣ်, သုကၠီၤကျိန့ၣ် သုကဘၣ်ခးသုးပယီၤလီၤ. သုးပယီၤန့ၣ် ကွၢ်ယါဃီ, မ့ၢ်လၢကမျၢၢ်, မ့မ့ၢ်လၢ တၢ်မဲာ်ချံဧါ တၢ်မတၤလဲၣ်, အဝဲသု အဝဲတနာ်အီၤဘၣ် အဝဲသ့ၣ်တဖၣ်န့ၣ် ဆှၢထီၣ်လၢအဝဲ လီၢ်ခၢၣ်သးန့ၣ်, ဒီးအဝဲဒၣ် ပ့ၢ်ဆှါသ့ၣ်တဖၣ်ကလူၤကွၢ်ဝဲမ့ၢ် တၢ်မဲာ်ချံဧါ တမ့ၢ်တၢ်မဲာ်ချံဘၣ်န့ၣ်, မၤကြီတၢ်ယဲန့ၣ်တဂ့ၤ ကၠီတဲ, သုလၢသုမၤသံတၢ်တသ့ဘၣ် ကၠီကွၢ်, သုမၤသံတၢ်ဒီး သုတဘၣ်ပှၤဒိလီၤထီၣ် သုဒိလီၤတၢ်ဂီၤကယၤပာ် လၢတယခးနီၣ်ထိၣ်ကံၣ်အီၤလဲၤတီၣ်ထီၣ်ပယီၤဝဲ, ဒီးသုမၤသံတၢ်မၤသံတၢ်သ့ဘၣ် သုမၤလိမၤဒိးဝဲတၢ်ယၤကၠီတဲ, သုကိးတၢ်ကီး သုကိးတၢ်ကီးတသ့, သုကိးလၢကီးကျၢၢ်ခံအီၤ, ပှၤတမၤယဲန့ၣ်ဘၣ် ကၠီတဲ ပှၤတကိးဝဲလၢကီးကျၢၢ်ခံဘၣ်, နၢ်ဟူဧါ, သုမၤကြီယဲန့ၣ်တဂ့ၤ, တယခးမုၣ်ပှၢ်လၢအဝဲနီၢ်ဆဲးတိၢ်တဂၤ လဲၤတီၣ်ထီၣ်ဝဲဒၣ်လၢ Facebook ဝဲအံၤ ပှၤ Facebook ဖျၢၣ်အံၤ တဘၣ်နီတစဲးဘၣ်, လဲၤတီၣ်ထီၣ်ဝဲတပျၢ်ဟီ, ဘၣ်မနုၤဃိလဲၣ်န့ၣ် ပကီၢ်သူလ့ၤ ပပှၤကညီဖိ ပှၤကဘၣ်ဆီၣ်ထွဲမၤစၢၤပှၤ ပှၤကဘၣ်ဆီၣ်ထွဲပှၤ ပှၤကဘၣ်အဲၣ်ပှၤကွံပှၤဒီး ကလုာ်ဒူၣ်ဖိအိၣ်လၢပစိၤပကျါသ့ၣ်တဖၣ်န့ၣ် ပကဘၣ်ကွၢ်ထွဲသု, ဒီးပကဘၣ်အဝဲကဟုကယာ်သု, ဒ်သိးလၢအဝဲ ပကအဲၣ်အီၤကွံအီၤ ဒ်သိးလၢအဝဲကအဲၣ်ကွံဆၢကဒါပှၤလီၤ. ကၠီတဲ တၢ်မၤသံမၤဝီန့ၣ် တမ့ၢ်လၢကမၤနၢၤတၢ်တမ့ၢ်ဘၣ် ကၠီတဲနီၤ, ကဲထီၣ်တၢ်သူၣ်က့ၣ်သးကါ ကဲထီၣ်တၢ် အဝဲတၢ်ဆူးတၢ်ဆါတၢ်စံၣ်တၢ်ပျၢ် လၢပကီၢ်သူလ့ၤ ပတၢ်ပၢၢ်ဆၢသ့ၣ်တဖၣ်အကျဲလီၤ. သုမ့ၢ်မၤသံမၤဝီကြီတၢ်န့ၣ် ကၠီတဲ, မၤယဲန့ၣ်လၢာ်တဂ့ၤ ကၠီတဲ, နၢ်ဟူဧါ. အဃိန့ၣ် တယခးနီၣ်ထိၣ်ကံၣ်တဂၤ လဲၤတီၣ်ထီၣ်ဒီးမၤပြူထီၣ်ပၠး လဲၤ interview ပၠး လဲၤပၠးပၠး စူးဖှိၣ်ပၠးပၠး မၤလၢာ်ဂီၤတၢ်ဆၢကတီၢ်ပၠး, နဆိကမိၣ်လၢကဲဘျုးလၢကရၢမိၢ်ပှၢ်ဂီၢ်ဧါ, ကဲဘျုးလၢကီၢ်သူလ့ၤဂီၢ်ဧါ, no တကဲဘျုးလၢကီၢ်သူလ့ၤဂီၢ်ဘၣ် ကၠီတဲ, တၢ်မၤပှၤတမၤယဲဘၣ် နီၣ်ထိၣ်ကံၣ်, နၢ်ဟူဧါ, ထိၣ်ကံၣ်ဖီ ထိၣ်ကံၣ်ဖီ, နၢ်ဟူဧါ, ပှၤတမၤယဲန့ၣ်ဘၣ်. အဃိန့ၣ် နတဲ KTLA နာ်က့န့ၣ် KTLA နာ်က့န့ၣ် နကဘၣ်တဲအီၤလၢ တၢ်သ့တၢ်ကူၣ်ဘၣ်ကူၣ်သ့ တၢ်သံတၢ်ဘၣ်အိၣ်က့ၤသ့, အံၤနမၤဘၣ်ဒိဘၣ်ထံးပှၤဒီတကလုာ်ညါတၢ်ဟူးတၢ်ဂဲၤနီၤ, ကၠီတဲတဂ့ၤဘၣ်. နဆိကမိၣ်လၢအဘၣ်တဘၣ်ဘၣ် ကၠီတဲ နတၢ်န့ၣ် နီၣ်ထိၣ်ကံၣ် နၢ်ဟူဧါ ကၠီတဲ, အဃိန့ၣ် မၤယဲန့ၣ်တဂ့ၤ. အဃိန့ၣ် သုးခိၣ်အဲၣ်ကွံနပှၤသ့ၣ်တဖၣ်န့ၣ် အဝဲဒၣ်နကဘၣ်ဆှၢထီၣ်က့ၤလၢလီၢ်ခၢၣ်သးဒီး အဝဲတၢ်က ပှၤကသိၣ်လိက့ၤအီၤ တၢ်သိၣ်လိသီလိ အဝဲတၢ်သိၣ်တၢ်သီတစဲး ဘၣ်မနုၤဃိလဲၣ် သုးဖိသ့ၣ်တဖၣ် ဘၣ်ဘိဘိဝၢ်လီၤလၢသုးပူၤတဖၣ် တမၤလိဘၣ်တၢ်နီတမံၤ တဃုသ့ၣ်ညါဘၣ်တၢ်နီတမံၤ အိၣ်လၢကကူးကကါကကျီလဲလဲလီၤ တမ့ၢ်တၢ်မၤန့ၢ်ထံမၤန့ၢ်ကီၢ်အဂီၢ်တမ့ၢ်ဘၣ် ယိၤတဲ အဝဲန့ၣ်ကဲထီၣ်က့ၤဝဲဒၣ်လၢ terrorist အဝဲန့ၣ်ကဲထီၣ်က့ၤဝဲဒၣ်လၢ အဝဲပှၤကိးယၤလဲၣ် သောင်းကျန်းသူ မတၤဒုသူလဲၣ် မၤကြီမၤသံ အစွန်းရောက် မၤသံမၤဝီကြီတၢ်ယဲန့ၣ် တဂ့ၤဘၣ် ပှၤတမၤယဲန့ၣ်ဘၣ်. အဃိန့ၣ် သုးခိၣ်အဲၣ်ခွံ ပာ်ဖှိၣ်ထီၣ်က့ၤသး နၢ်ဟူဧါ ယိၤတဲ အဃိန့ၣ် ဖိသၣ်သ့ၣ်တဖၣ်တၢ်ဟူးတၢ်ဂဲၤအိၣ်ကဲ မ့ၢ်စဲးအိၣ်ကဲကဲကဲဒီး အဝဲတညီဘၣ် ယိၤတဲ ဘၣ်မနုၤဃိလဲၣ်န့ၣ် ပကဘၣ် share ဘၣ်မနုၤဃိတၢ်သ့ၣ်တဖၣ်န့ၣ် အဃိန့ၣ် ပတအဲၣ်ဒိးလၢကညီကဒဲကဒဲက share လိာ်သးဘၣ်အဃိန့ၣ် ပာ်ဖှိၣ်ထီၣ်က့ၤသးဒီးမၤ လူၤသးလၢမၤလၢဆိကမိၣ်လၢအဘၣ်ယဲန့ၣ်တဂ့ၤ နၢ်ဟူဧါ. အဝဲန့ၣ်မ့ၢ်ထံၣ်လၢသုမၤကြီတၢ်ကဲ ကကိးပှၤကိးပယၢ်ကိးတဘၣ်ကိးလၢပှၤကိးကျၢၢ်ခံအီၤ ဝဲဒၣ် အဝဲတဘၣ်ဘၣ် ယိၤတဲတၢ်န့ၣ် တၢ်မၤသံမၤဝီန့ၣ် အဝဲတဂ့ၤတဝါဘၣ်အဃိန့ၣ် ဘၣ်မနုၤဃိလဲၣ် မ့ၢ်စဲးအိၣ်ယဲၢ်ဒီး တၢ်လၢအဝဲ သောင်းကျန်းသူ တၢ်လၢအဝဲဒၣ်ပှၤကိးယဲလဲၣ် terrorist မၤကြီမၤသံမၤဝီကြီပှၤကညီယဲန့ၣ် ပှၤကဘၣ် share အီၤ. အဃိန့ၣ် ကွၢ် ဖိသၣ်သ့ၣ်တဖၣ်ဖီၣ်ဆှၢထီၣ်က့ၤလၢအဝဲလီၢ်ခၢၣ်သး အဃိန့ၣ် အဝဲတၢ်ကကွၢ်သိၣ်ကွၢ်သီက့ၤအီၤဒီး တၢ်ကဟ့ၣ်အီၤတၢ်သိၣ်လိသီလိ တမ့ၢ်လၢတၢ်ကမၤသံမၤဝီဟံးဂ့ၢ်ဝီ အဝဲအိၣ်နီၢ်ဆူၣ်ဘၣ် တၢ်သ့ၣ်တဖၣ်အံၤ ကဲလီၤပတၢ်သ့ၣ်တဖၣ်အိၣ်စူၤစူၤဃၣ်ဃၣ်ကဲထီၣ်သးသ့ၣ်တဖၣ် မ့ၢ်တၢ်ယိယိဖိလီၤ လၢကၠီကီၢ်သူလ့ၤအဂီၢ်န့ၣ် နၢ်ဟူဧါ. အဃိန့ၣ် ဖီၣ်ဆှၢထီၣ်က့ၤ တဘၣ်တအိၣ်ဘၣ်တၢ်ဆံးကဲ ကမျၢၢ်သ့ၣ်တဖၣ်ကဘၣ်နာ်အီၣ်ပှၤ ကမျၢၢ်သ့ၣ်တဖၣ်ဒိးသန့ၤအီၣ်သးဒီးပှၤကဘၣ်သ့ အံၤလဲၤမၤသံလၢအဝဲကမျၢၢ်ဃီ ကမျၢၢ်န့ၣ်မ့ၢ်အဝဲ အတၢ်မဲာ်ချံမ့ၢ်ဧါ တမ့ၢ်ဧါတခါန့ၣ် တၢ်မၤသံမၤဝီန့ၣ် တအိၣ်လၢသုစုပူၤဘၣ် ယိၤတဲ သုစုပူၤန့ၣ် အိၣ်ဒီးကျိ သုကဘၣ်ခးလၢသုဒုၣ်သုဒါလၢဟဲထီၣ်ဒီးကၠီၤဒီးကျိဒီးဝၣ်ခးလီၤကျိဖးဒိၣ် ဒီး uniform န့ၣ် သုလူၤတရီခးဝဲန့ၣ် သုမူသုဒါဝဲန့ၣ် ယါဃီတၢ်ဖၣ်န့ၣ် မ့ၢ်ဘၣ်ဃးလၢအယၤသးတၢ်မဲာ်ချံဧါ မတၤလဲၣ် ဖီၣ်န့ၢ်တၢ်တဖၣ်န့ၣ် မူဒါတအိၣ်လၢသုစုပူၤ သုကဘၣ် share လၢတၢ်မဲာ်ညါဘၣ် သုကၠီၤမူကၠီၤဂဲၤ အဝဲတၢ်သိၣ်တၢ်သီလၢတၢ်သံတၢ်မူအိၣ်လၢပှၤသုးဖိစုပူၤသ့ဘၣ်. တၢ်သံတၢ်မူန့ၣ် အဝဲအိၣ်လၢစုပူၤသ့ဘၣ် သုကဘၣ်ဆှၢလီၢ်ခၢၣ်သးလီၤ လီၢ်ခၢၣ်သးကွၢ်ကျဲၤက့ၤ ဝဲန့ၣ်လီၤသုးခိၣ်အဲၣ်ခွံ ကၠီအဲၣ်ဒိးတဲနၤ နီၢ်ဆဲးတိၣ် ကၠီကတဲနၤ နီၢ်ဆဲးတိၣ်ထိၣ်ကံၢ်ဖီ တၢ်ဖံးတၢ်မၤပှၤတမၤကဲဘၣ် နမၤတၢ်နမၤလီၤအဝဲ ကီၢ်သူလ့ၤဒီတဘ့ၣ်အသုးသံၣ်လၤကပီၤ နၢ်ဟူဧါ နစူးဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ နစူးဖှိၣ်အဝဲပှၤ အမုၣ်ကမဲဖိဃဲဖိဟီၣ်ကီး မတၤဒုကိးပျၢ် လၢန့ၣ်အဝၤပှၤကိးကီးပှၤတီၢ်ကီးယဲန့ၣ် တဘၣ်ဘၣ် ယဲဒၣ် ပှၤတတီၢ်ထီၣ်ဝဲဘၣ် လၢအဝဲပှၤသုးဖိသ့ၣ်တဖၣ်န့ၣ် ကၠီကတဲသု အဝဲသုကိးတၢ်တသ့ဘၣ် သုကိးလၢပှၤလၢကီးကျၢၢ်ခံအီၤ သုတကိးလၢကီးဘိဘၣ် ကိးလၢကီးကျၢၢ်ခံ သုတၢ်န့ၣ် ကမၣ်တၢ်သိၣ်တၢ်သီနၢ်ဟူဧါ ယဲဒၣ် ဟဲက့ၤမၤလိတၢ်သိၣ်တၢ်သီ ယဲဒၣ် မၤလိမၤဒိဝံၤလီၤ က့ၤဟဲက့ၤလီၤ သုဒုးဘၣ်ကဒါတၢ်လီၤ ကၠီတဲနီၤ တၢ်တဝီဒုး ကၠီကွၢ်ဒုး သုတၢ်အံၤဒုး တလိၤဒိၣ်ဒိၣ်ဘၣ် ကၠီထံၣ်ဝံၤလံ ကၠီကွၢ်ဝံၤလံ အဃိန့ၣ် ကၠီကီၢ်သူလ့ၤဒ့ခွါဖိသၣ်သ့ၣ်တဖၣ်န့ၣ် ကၠီတၢ်လဲၤခီဖျိအနံၣ်တဘျုးဆံလံ ကၠီတဲ သုမၤတၢ်အံၤ တၢ်မၤပှၤတမၤကဲဘၣ် ဘၣ်ဒိကဒါဝဲပှၤကလုာ်လီၤ ဘၣ်ဒိကဒါက့ၤအဝဲ အဝဲတၢ်ကရၢကရိတကးဒံးဘၣ် ဘၣ်ဒိဒီတကလုာ် ဘၣ်မနုၤဃိပှၤသ့ၣ်တဖၣ်အံၤန့ၣ် အဝဲကလုာ်ဒူၣ်ဖိလၢအိၣ်လၢပစိၤပကျါသ့ၣ်တဖၣ်အံၤ လၢပတၢ်ပၢဟီၣ်ကဝီၤသ့ၣ်တဖၣ်အံၤန့ၣ် ပကဘၣ်ဟုကယာ်ကွၢ်ထွဲအဂီၢ် ဆှၢထီၣ် သုမ့ၢ်ထံၣ် ဆိကမိၣ်ကမၣ်လၢအဝဲမ့ၢ်တၢ်မဲာ်ချံဂ့ၤ အမ့ၢ်တဆိၣ်ဂ့ၤန့ၣ် အဝဲသုကဘၣ်မၤသံ တၢ်သံတၢ်ဝီတအိၣ်လၢတၢ်မဲာ်ညါလၢသုစုပူၤ နၢ်ဟူဧါ ကၠီတဲ ဆှၢလီၤခၢၣ်သးန့ၣ် အဃိန့ၣ် သုးခိၣ်အဲၣ်ခွံအီၤ မၤသကိးက့ၤတၢ် ဆှၢထီၣ်က့ၤလၢလီၢ်ခၢၣ်သးလၢ အဝဲဒၣ်လီၢ်ခၢၣ်သးန့ၣ် နၢ်ဟူဧါ သုလီၢ်ခၢၣ်သးအိၣ်ဖဲလဲၣ်အံၤ လီၢ်ခၢၣ်သးအိၣ်လၢအမဲရကၤ အိၣ်လၢအီစထြ့လယါဒ်ကၠီတဲ သုဆှၢတတုၤဘၣ်. အဃိန့ၣ် သုကဘၣ်ဆှၢဖဲကရၢမိၢ်ပှၢ်အိၣ်န့ၣ်လီၤ. ကရၢမိၢ်ပှၢ်ကွၢ်သိၣ်ကွၢ်သီက့ၤဒၣ်ဝဲ တၢ်သိၣ်တၢ်သီအိၣ် လၢအပူၤကွံာ်န့ၣ် လၢဒီကယၤန့ၣ် အဝဲအိၣ်တဂၤယ့ၣ် ဖုအသ့ၣ်အပှၤဖိသၣ်တဖၣ် လဲၤဒိသံလၢ ဖးနီကျီၢ်တဂၤ အဃိန့ၣ် အိၣ်တခါယ့ၣ်ကၠီတဲ အဃိန့ၣ် ကၠီတဲတၢ်ဂ့ၢ်သ့ၣ်တဖၣ်န့ၣ် KNU ကရၢမိၢ်ပှၢ်ရှဲက့ၤဝဲလီၤ. အဃိန့ၣ် ဘၣ်ကိၢ်ဘၣ်ဂီၤနီတစဲးဘၣ် ဆှၢထီၣ်က့ၤနပှၤလၢ မၤကမၣ်တၢ်သ့ၣ်တဖၣ်န့ၣ် လၢလီၢ်ခၢၣ်သးအံၤန့ၣ် အဝဲအံၤန့ၣ် ကဲထီၣ် အဝဲန့ၣ် ပကတဲလၢ ကလုာ်ဒူၣ်ဖိလၢပတမုာ်သကိးလၢအိၣ်ဒီးပှၤတပူၤဃီသ့ၣ်တဖၣ်န့ၣ် ဖျါလၢတၢ်မၤနၢၤအီၣ်ဃီၣ် တဲလၢပှၤကညီသ့ၣ်တဖၣ်မၤနၢၤအီၣ်ဃီၣ် ပှၤကန့ၣ်ကအံၤတပျၢ် ပှၤတထီၣ်ခးဘၣ် ပှၤတကနၣ်ဃုာ်ဘၣ်တဂ့ၤဘၣ် ကၠီတဲ အဃိန့ၣ် ပှၤတထီၣ်ဆီၣ်ထွဲမၤစၢၤဘၣ်ဘျီဒီး ပထီထီၣ်ပဒိၣ် ပမၤပဒိၣ်တကဲထီၣ်ဘၣ် တၢ်လၢပဒိၣ်ကဘၣ်ပၢပြးတၢ်လၢအဝဲအဂ့ၤ ကၠီတဲ အဃိန့ၣ် တၢ်မၤမၤယဲၢ်န့ၣ်တဂ့ၤ နၢ်ဟူဧါ. တမံၤတမံၤခီဒီး ကၠီတဲတၢ်ဂ့ၢ်ခိၣ်တီဒီး အိၣ်ဒၣ်တၢ်လၢ အဝဲသၢထံၣ်အံၤလၢအဝဲဖု အဝဲဒၣ်ကီၢ်သူလ့ၤသုးမုၢ်ဒိၣ်ဘၣ်ဒ်သိးပယီၤသ့ၣ်တဖၣ်ကရှဲကလဲအဂီၢ်န့ၣ် BGF ဒုး ခဲခဲနံၣ်တအိၣ်လၢၤဘၣ်, BGF တအိၣ်လၢၤဘၣ်, BGF ပှၤဖျိးဝံၤလံ, BGF တအိၣ်လၢၤဘၣ်အဃိန့ၣ် ကီၢ်သူလ့ၤသုးမုၢ်ဒိၣ်ကဘၣ်ကွဲးထီၣ်ကဒါလံာ်တဝီဒီး မၢထုးလီၤက့ၤပယီၤသုးသ့ၣ်တဖၣ်လၢပဟီၣ်ကဝီၤခဲလၢာ်, ဒ်သိးလၢပကမျၢၢ်သ့ၣ်တဖၣ် တဘၣ်စံၣ်ဘၣ်ဟး ဒီးတၢ်ဒုးသုတကဲထီၣ်အဂီၢ်တဂ့ၤန့ၣ်, အဝဲကွဲးထီၣ်လံာ်မၢထုးလီၤက့ၤသုးသံၣ်သ့ၣ်တဖၣ်, တၢ်ဖြေရှင်း ပဘၣ်ဖြေရှင်းလၢအဝဲဒၣ် စားပွဲခုံလၢတၢ်မုာ်တၢ်ခုၣ်လီၤ. အဃိန့ၣ် မၢထုးလီၤက့ၤ ဘၣ်မနုၤလဲၣ် တၢ်ဒုးတၢ်ယၤမ့ၢ်ကဲထီၣ်လၢပဟီၣ်ကဝီၤပူၤန့ၣ် ကမျၢၢ်သ့ၣ်တဖၣ်ကဘၣ်စံၣ်လီၤ. ကီၢ်သူလ့ၤသုးမုၢ်ဒိၣ်ကွဲးထီၣ် ကွဲးထီၣ်လံာ်လဲၢ်ဆှၢထီၣ်ပယီၤ, ပယီၤမ့ၢ်တကနၣ်ဘၣ်ဘျီဒ်န့ၣ် ခဲခဲနံၣ် BGF တအိၣ်ဆိးလၢၤဘၣ်, BGF တအိၣ်လၢၤဘၣ်ဘျီညါ, အဃိန့ၣ် ပကယါဘၣ်က့ၤပယီၤလၢ အေစ့စ့လီၤ နၢ်ဟူဧါ. ခံထံၣ် တၢ်ဂ့ၢ်ခံထံၣ်တထံၣ်အီၤဒ်န့ၣ် အဝဲကီၢ်သူလ့ၤ တၢ်ဂ့ၢ်တထံၣ်န့ၣ် ထုးထီၣ်လံာ်လဲၢ် ကီၢ်သူလ့ၤသုးမုၢ်ဒိၣ်ကဘၣ်ထုးထီၣ်လံာ်လဲၢ် ဒီးဆှၢထီၣ်လံာ်ကဒါနီၣ်က့ၤလီၤကဒါပယီၤတဝီဒီး ခံထံၣ်တထံၣ်အီၤဒ်န့ၣ် ဘၣ်ဃးလၢ အဝဲတၢ်ဖံးအီၣ်မၤအီၣ် ဝံစိာ်တီဆၢ မုၢ်ကျိၤဝဲၤကွာ် တၢ်မၤဝဲၤသ့ၣ်တဖၣ်န့ၣ် ပှၤသူက့ၤဝဲကျဲ ပှၤလ့လိာ်ကျဲဂ့ၤတစဲးဖိလၢထိၣ်ကီးကိကျဲန့ၣ် PC ထၢကးကး မုၢ်ဂၢ်နီၣ်ကပီၤထူ အီၣ်ကးကး မုၢ်ဂၢ်နီၣ်ကပီၤထူ အီၣ်ဟုဘၢတူလူထီၣ် ကွၢ်မၤကွၢ်မၤ မုၢ်ဂၢ်နီၣ်ကပီၤထူ အဝဲသူအီၤသ့သ့ဘၣ်ဘၣ် တဲနၤ ပာ်ဖှိၣ်ထီၣ်က့ၤသးဒီးကရၢမိၢ်ပှၢ် အံၤခဲနံၣ်တပာ်ဖှိၣ်ဒံးဘၣ် နၢ်ကံၣ်ဒံး အဃိန့ၣ် ကြၢးလၢသုကဘၣ်ပာ်ဖှိၣ်သးတပူၤဃီ အဃိန့ၣ် အဝဲဒၣ် မုၢ်ဂၢ်နီၣ်ကပီၤထူအိၣ်တပၤန့ၣ် ခဲခဲနံၣ်န့ၣ် ထိၣ်ကီးကိကျဲ ကၠီတဲ ခံထံၣ်တထံၣ်န့ၣ် ဘၣ်ဃးလၢဝံစိာ်တီဆၢတၢ် အဝဲကျဲတၢ်ဂ့ၢ်ကၠီတဲနီၤ အဃိန့ၣ် အဝဲပှၤ ဒ်သိး အဝဲပှၤကိးဂၤဒဲး ကအီၣ်ဘၣ်အီဘၣ်အဂီၢ်န့ၣ် အဝဲဖါတံၢ်မီၤဆံၣ်သူးတဲဒၣ်လၢကီကီခဲခဲ နကီခဲဘၣ် ကၠီတဲသုတကီတခဲဘၣ် ပှၤဒူဖိသဝီဖိတၢ်ဖံးတၢ်မၤကအိၣ်ထီၣ်ကိးဂၤဒဲး တဂၤတစဲး တဂၤတစဲး အီၣ်ဘၣ်တဂၤတစဲး ဝံလၢကစၢ်မ့ၢ်န့ၢ်ဝံ စကဖးဒိၣ်ဆှၢလီၤတုၤတၢ်ဖီလာ်လၢနၤဝံတစဲး ယၤဝံတစဲး နၤဆှၢတစဲး န့ၣ် အဝဲတဂၤ ခံမၢသၢမၢ တဂၤလွံၢ်မၢယဲၢ်မၢ ဝံစိာ်တီဆၢက့ၤလၢလီၢ်ပာ်လီၤက့ၤလၢလီၢ်ဘၣ်န့ၣ် ပှၤအိၣ်ဘူးဖဲန့ၣ်ပၣ် ပှၤဃုတၢ်ဖံးတၢ်မၤ ကအိၣ်ထီၣ်တစဲး ပှၤအံၤဃာ်မ့ၢ်ကျၢၤ ဘၣ်ဃးလၢ Asia Freeway န့ၣ် ပျဲန့ၣ်လဲၣ် ကျဲဃိ အဝဲတအိၣ်မတၤလဲၣ် တီလီၤပှီၢ်မၤလီၤပှီၢ်အါထီၣ်ကွ့ၢ်ကွ့ၢ် နၢ်ဟူဧါ ကၠီတဲ အဝဲဘၣ်တၢ်ပၢၢ်ဆၢမ့ၢ်န့ၢ် ပသူၣ်ထီၣ် အဝဲတၢ်ပၢၢ်ဆၢတၢ်သဘျ့န့ၢ်ဘျီဒီး ပသူၣ်ထီၣ်အဆံးမံၤယွ့လီၤတၢ်ပၢ်န့ၣ် ခဲခဲနံၣ်န့ၣ် ပတီၢ်လီၤပှီၢ်တိၤကြဲးတဘၣ်နီတမံၤဘၣ် အဘျုးအိၣ်တပျးလၢပကမျၢၢ်သ့ၣ်တဖၣ် အဝဲအီၣ်ဘၣ်အီဘၣ်တပျၢ်ဟီဒ်န့ၣ် အဟ့ၣ် အဝဲဖီဒိၣ်အီၣ်နမ့ၢ်န့ၣ် အဟ့ၣ်နၤဘုသးတတလီၤန့ၣ် ဒီးပဒုးတၢ်တၢ်ပၢၢ်ဆၢဆၢကတီၢ်ခါအံၤန့ၣ် ခီဖျိလၢတၢ်ဖံးတၢ်မၤအိၣ်က့ၤ အဃိန့ၣ် ဒီးကးဒံးဘၣ် ခိၣ်နၢ်မုၢ်ဂၢ်နီၣ်ကပီၤထူထၢ တၢ်ဒဲးခိသွဲဒိၣ်ဒိၣ်ထီထီတဂ့ၤနၢ်ဟူဧါ ထၢအဝဲ သွဲဆံးဆံးဖိ ဆံးဆံးဖိတစဲးစဲး နာ်က့န့ၣ် နီၢ်ကီၢ်တၢ်ထၢသွဲသ့ၣ်တဖၣ်န့ၣ် ကီၢ်သူလ့ၤကဘၣ်ဝၢ်လီၤထၢလီၤနီၢ်ကီၢ်န့ၣ် တဘၣ်မ့ၢ်လၢ မုၢ်ဂၢ်နီၣ်ကပီၤထူဘၣ် မုၢ်ဂၢ်နီၣ်ကပီၤထူအီၤဒီး သုးစံၣ်ဖျိးသုးဟးဖျိးဧါ နကတဲလၢမၤအီၣ်မၤအီၣ်ယဲန့ၣ် ကဲဝဲလဲၣ် အဃိန့ၣ် မ့ၢ်မိၣ်သးထၢတၢ်ခိတၢ်သွဲန့ၣ် ပာ်ဖှိၣ်ထီၣ်က့ၤသး ထီထီၣ်က့ၤ KNU တစဲး မ့ၢ်မ့ၢ်နီၢ်နီၢ်ခဲလၢာ်ခဲပျီ PC DKBA KTLA ခဲလၢာ်ခဲပျီ ကဘၣ်ပာ်ဖှိၣ်မၤသကိးတၢ်လီၤ. တၢ်ခံထံၣ်တထံၣ်န့ၣ် မ့ၢ်ဝဲဒၣ် ဘၣ်ဃးလၢအဝဲဒၣ် တဲတၢ်ဂ့ၢ်ခံထံၣ်တထံၣ် ဘၣ်ဃးလၢဝံစိာ်တီဆၢအကျဲတခါ, သၢထံၣ်တထံၣ်ခါန့ၣ် ဘၣ်ဃးလၢသုးက့လွံၢ်တၢ်ဂ့ၢ် သုးခိၣ်အဲၣ်ခွံ, သုးခိၣ်အဲၣ်ခွံတၢ်ဖံးတၢ်မၤ ဒီးနီၢ်ဆၢၣ်တိၢ် အဝဲအတၢ်ဖံးတၢ်မၤ, အဃိန့ၣ်တၢ်သ့ၣ်တဖၣ်အံၤန့ၣ် တဘၣ်နီၢ်ကၠိဘၣ်သုတၢ်မၤအံၤန့ၣ် အဃိန့ၣ် ကၠီတဲသုဘှီထီၣ်က့ၤကိးဂၤဒဲး နီၢ်ဆၢၣ်တိၢ်န့ၣ် မ့ၢ်သ့န့ၣ် အဝဲတၢ်ဖံးတၢ်မၤကဲသ့ၣ်တဖၣ်လၢခံမၤလၢာ်တဂ့ၤ ကၠီတဲနၢ်ဟူဧါ, နမ့ၢ်မၤတၢ်မၤဝဲန့ၣ် ဟးဂီၤလၢပပှၤကလုာ်ဒီးပဘၣ်ဒိဘၣ်ထံးလၢပှၤခဲလၢာ်ခဲပျီလီၤ. ဒီးကၠီတဲပှၤသံၣ်ဖိသုးဖိသ့ၣ်တဖၣ်န့ၣ် မၤကြီတၢ်လၢာ်တဂ့ၤ အဃိန့ၣ် မၤကြီ သုမ့ၢ်ဖီၣ်န့ၣ် အဝဲတၢ်မဲာ်ချံတၢ်မတၤလဲၣ် သုကဘၣ်ဆှၢလီခၢၣ်သးဟီ ကၠီတဲ, ပဆှၢလီခၢၣ်သးပှၤမၤသံဝဲလဲၣ် ပကမၤသံလၢတၢ်မဲာ်ညါ, အမ့ၢ်ကၠီတဲ နာ်က့တၢ်မဲာ်ညါသု ကၠီမူကၠီဂဲၤ တၢ်သံတၢ်မူတအိၣ်လၢသုစုပူၤဘၣ်, တၢ်သံတၢ်မူအိၣ်လၢသုစုပူၤလၢကဘၣ်ခးပယီၤဒီး ကဘၣ်ယါပယီၤ စၢထံးပယီၤလၢတၢ်ကၠီၤဒီးကျိသ့ၣ်တဖၣ်န့ၣ်လီၤ. အဝဲန့ၣ် တုၤလၢ လီခၢၣ်သးဘျီဒ်န့ၣ် ပှၤဃုဝဲဘၣ်လီၤ ကၠီတဲ တၢ်မဲာ်ချံမ့ၢ်ဧါတမ့ၢ်ဧါန့ၣ် ပှၤသ့ၣ်ညါဝဲလီၤ ကၠီတဲ, နၢ်ဟူဧါ, ဘၣ်ကိၢ်ဘၣ်ဂီၤနီၢ်ကၠိတဂ့ၤ ကၠီတဲသု, သုဝၢ်လီၤကဲသုးတဖၣ် သုဒိၣ်ထီၣ်မၤဟါလီၤ ကၠီတဲသု, နၢ်ဟူဧါ, အဃိန့ၣ် ဆိကမိၣ်လၢအဝဲကၠီတဲပၠးသု, နမၤသံပှၤတဂၤန့ၣ် ပှၤကွၢ်လီၤတၢ်သ့ၣ်တဖၣ်ဒီဒူၣ်အံၤ တကးဒံးဘၣ်န့ၣ် ဟီၣ်ကဝီၤဒ့လဲၢ်ထီၣ် ဒ့လဲၢ်ထီၣ် ပှၤသးဟ့နၤဒ့အါထီၣ်, ပှၤသးဟ့ကီၢ်သူလ့ၤဒ့အါထီၣ်, တၢ်လီၢ်ဒ့လဲၢ်ထီၣ် ပှၤတဆီၣ်ထွဲနၤလၢၤဘၣ်, ပှၤပံးနကျဲ ပှၤလူၤတဲနၤလၢတမျိၤတမျာ် ပှၤတဲလၢနမၤသံမၤဝီတၢ်, ပှၤတဲနၤလၢအဝဲ နမၤနၢၤအီၣ်ဃီၣ်တၢ်ယဲၢ်ဘျီဒီး ပှၤတဆီၣ်ထွဲနၤနီတဘျီလၢ နလီၤအီၣ်ထီၣ်ပာ် နကလဲၤန့ၢ်နထံနကီၢ် နတၢ်သဘျ့သ့အိၣ်နီၢ်ကၠိဘၣ်. တၢ်လၢပလီၢ်ကီၢ်ပထံကီၢ် ပကဘၣ်စှၤ ကၠီတဲသု, သုကဲသုးသုအဲၣ်ပှၤကလုာ်န့ၣ်မ့ၢ်လံ, တမ့ၢ်လၢပသးဟ့ပယီၤ ပှၤပသးဟ့အီၤပျၢ် ပကကိးပကကါယဲန့ၣ် တမ့ၢ်ဘၣ် ကၠီတဲ, ပသးလီပထံပကီၢ်န့ၣ် ပဝဲပကဘၣ် အဝဲဒုး ဒီးလီၢ်မ့ၢ်အိၣ်လၢပကဘၣ်ရှဲဒီးပကဘၣ်ရှဲ, လီၢ်မ့ၢ်အိၣ်လၢပကဘၣ်ကိးဒီးပကဘၣ်ကိး, ကဘၣ်မ့ၢ်ကဲလီၤ. တဘၣ်မ့ၢ်လၢတၢ်သူၣ်ဒိၣ်သးဖျိး တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါကဲန့ၣ် တမ့ၢ်ဘၣ်ကၠီတဲ, ပဒုးန့ၢ်ပထံကီၢ်အံၤန့ၣ်, အဝဲန့ၣ်ကၠီတဲ နီၣ်ထိၣ်ကံၢ်, ဘှီထီၣ်က့ၤနသးနီၣ်ထိၣ်ကံၢ်, ဖါတံၢ်ယဲၢ်ခွံ, ပာ်ဖှိၣ်ထီၣ်က့ၤသးဒီးကီၢ်သူလ့ၤသုးမုၢ်, ပာ်ဖှိၣ်ထီၣ်က့ၤသးဒီးကီၢ်သူလ့ၤသုးမုၢ်ဒိၣ်, ကရၢမိၢ်ပှၢ်ဘျးထီၣ်က့ၤသးတပူၤဃီ, လဲၤလၢကစၢ်သးတဂ့ၤ, အဃိန့ၣ် လိၣ်တၢ်မၤစၢၤမနုၤလဲၣ်, တသ့ဖဲသ့န့ၣ် မၤသကိးတၢ်ဒီးအဝဲ ကရၢမိၢ်ပှၢ် ကီၢ်သူလ့ၤသုးမုၢ်ဒိၣ်ကရၢမိၢ်ပှၢ်အဃိန့ၣ် ပာ်ဖှိၣ်ထီၣ်က့ၤသး, ဒီးလၢဝဲတခါအံၤခီဒ်န့ၣ် အဝဲကီၢ်သူလ့ၤသုးမုၢ်ဒိၣ် ကွဲးထီၣ်ကဒါလံာ်လၢအဝဲဒၣ် အဝဲပယီၤအိၣ်န့ၣ် မၢထုးလီၤက့ၤအသုးခဲလၢာ်ခဲဆ့န့ၣ် ဒ်သိးလၢပကမျၢၢ်သ့ၣ်တဖၣ်တဘၣ်စံၣ်ဘၣ်ဟး, ဒ်သိးလၢကမျၢၢ်သ့ၣ်တဖၣ်တဘၣ် အဝဲက နပယီၤန့ၣ် နကွဲးလံာ်နာ်က့ကန့ၢ်သၢ, အီၣ်နဆၣ်န့ၣ် အီၣ်ဆၣ်ဂ့ၤတဆၣ်ဂ့ၤ တဘၣ်ကိၢ်ဘၣ်တဘျီညါ, BGF တအိၣ်လၢၤဘၣ်, BGF တအိၣ်လၢၤဘၣ်အဃိန့ၣ် ခါန့ၣ် ဘၣ်ဃးလၢပကဘၣ်လူၤရှဲပယီၤန့ၣ် အဝဲမ့ၢ်တၢ်ညီလီၤဘှါလီၤဖးဒိၣ်ညါကၠီတဲ, နၢ်ဟူဧါ, ဘၣ်ကိၢ်ဘၣ်ဂီၤနီၢ်ကၠိၣ်တဂ့ၤ, ကဲလီၤ ကၠီကတဲဘၣ်ယပှဲၤလီၤတဟါညါအံၤ.